Hello ကိးဒံနီၢ်ဂၤဒဲး တနံၤညါအံၤန့ၣ် လါ October 26 သီ 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ ကပာ်ဖျါထီၣ်ဝဲဒၣ်ထံဒိၣ်ကီၢ်လဲၢ်တၢ်ကစီၣ် အဆိကတၢၢ်တခါန့ၣ် နီၢ်ပၤမုၣ်မၤကိၣ်နီၤ အဝဲဖျီသးဝံၤလံနီၤ ဖျီသးကစုဒုဖိလီၤနီၤ. မ့ၢ်ဝံၤန့ၣ် တၢ်ကစီၣ်ခံခါတခါန့ၣ် Texas အ governor ဒၣ်ဝဲန့ၣ်နီၤ ဆဲးလီၤဝဲဒၣ်လၢပှၤလၢအကဲဝဲဒၣ်နီၤ တၢ်မုၣ်ခွါနီၤ စံးတၢ်န့ၣ် ပှၤလၢအကဲအပိာ်ခွါနာ်က့ ကဲထီၣ်လၢအဆီမါသ့ၣ်တဖၣ်န့ၣ်နီၤ မ့ၢ်ပြၢဝဲဒၣ်ဒ်သိး တၢ်ပီၣ်ပီၣ်တၢ်ထူးပီၣ်တၢ်ပြၢတၢ်န့ၣ်န့ၣ်နီၤ လဲၤကဲဝဲဒၣ်လၢပှၤပိာ်မုၣ်အကျါတသ့ဘၣ်. အမ့ၢ်ပာ်သးလၢအကဲပှၤပိာ်မုၣ်နာ်က့နီၤ ဒီးဆူညါတခါန့ၣ်နီၤ ကဲဝဲဒၣ်လၢ အပူၤကွံာ်တနံၤန့ၣ်နီၤ ပှၤခးသံဒၣ်ကဲထီၣ်ဝဲဒၣ်လၢ Boise, Idaho ဖဲန့ၣ်နီၤ အဃိန့ၣ် ကဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ကစီၣ်သ့ၣ်တဖၣ်န့ၣ်ဒီး အဆိကတၢၢ်တခါန့ၣ်နီၤ Japan's Princess Mako နီၤ အဝဲန့ၣ် ပှၤယပၣ်ဖိနီၤ အနီၢ်ပၤမုၣ်ဖိနီၤ စံးတၢ်န့ၣ် စီၤပၤဖိမုၣ်နီၤ အဝဲန့ၣ် Mako ဒၣ်ဝဲန့ၣ်နီၤ အဝဲဖျီသးလၢနီၤ အတဲာ်တီနီၤ လၢအမ့ၢ်ဒၣ် Kei Komuro လၢအတကဲဝဲဒၣ် စီၤပၤဒူၣ်အထၢအကျါဘၣ်နီၤ ဖျီဝဲဒၣ်အသးပကတဲတၢ်လဲၣ် ကစုဒုဖိလီၤမ့ၢ်နီၤ တမ့ၢ်တမၤဝဲဒၣ်လၢဒ်သိး စီၤလိၣ်စီၤပၤဖျီသးဖးဒိၣ်ဖးတူၢ်ဒ်န့ၣ်ဘၣ် လၢတၢ်န့ၣ်အဃိဒၣ်ဝဲန့ၣ်နီၤ ပဃုလဲၤလုၢ်လၢ YouTube ပတထံၣ်ဘၣ်နီၤ ဒီးခဲအံၤန့ၣ်နီၤ ယကဟ့ၣ်ခီဟ့ၣ်နီၤဝဲဒၣ်နီၤ ဒီး နီၢ်ပၤမုၣ်ဖိဒီးစီၤပၤဖိခွါဝဲအံၤန့ၣ် လီၤအဲၣ်လီၤကွံဒိၣ်မးနီၤ ဒီးယမ့ၢ်ကွၢ်န့ၣ်နီၤ ယမ့ၢ်ကွၢ်ဂၤန့ၣ် ဘၣ်ယသးမုာ်ဒိၣ်မးနီၤ ကွၢ်လိာ်သးခံဂၤန့ၣ် လီၤအဲၣ်လီၤကွံမးန့ၣ် Okay နီၤ အဃိသတးန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တနံၤညါအံၤလၢနီၤ နီၢ်ပၤမုၣ်ဖိ Mako ဒၣ်ဝဲနီၤ အဝဲဖျီသးဝံၤလံနီၤ ဖျီသးကစုဒုဖိလီၤနီၤ ဒီးအဝဲဖျီသးဒၣ်ဝဲန့ၣ်နီၤ ကမ့ၢ်ဝဲဒၣ်လၢလီၢ်ကဝီၤတၢ်ဆၢကတီၢ်န့ၣ်နီၤ အနၣ်ရံၣ် 10 နီၤ လၢ Tuesday မ့ၢ်နီၤ လၢ 26 သီဒၣ်ဝဲနီၤ လၢအပူၤကွံာ်န့ၣ် ပနၢ်ဟူလၢအကဖျီသးလၢ 23 သီနီၤ ဘၣ်ဆၣ်ဒီးနီၤ အဝဲဖျီသးလၢ 26 သီနီၤ ဒီးဖျီဝဲအသးလၢဂီၤခီနၣ်ရံၣ် 10 နီၤ ဒီး အဝဲန့ၣ်ဖျီအသးဒ်သိးပှၤဖျီသးလၢအဝဲန့ၣ် ခီရူဒ်န့ၣ်လီၤမ့ၢ်နီၤ ကစုဒုဒ်န့ၣ်လီၤမ့ၢ်နီၤ အဃိသတးန့ၣ် ဒ်နထံၣ်ဘၣ်ဝဲဒၣ်အသိးလီၤနီၤ ဒီးကူၣ်ကၤတၢ်ယိယိဖိလီၤနီၤ အိၣ်လီၤလဲၤအၢၣ်လီၤအီလီၤသးဒ်န့ၣ် ဒီးဆဲးလီၤဝဲဒၣ်မံၤသၣ်သ့ၣ်နီၤ ဒီးပှၤထီၣ်ဝဲဒၣ်စှၤဂၤခီဖျိလၢတၢ်ဆူးတၢ်ဆါအဃိမ့ၢ်နီၤ တၢ်ဂ့ၢ်အါမံၤနီၤ ဒီး Mako ဒၣ်ဝဲန့ၣ်နီၤ အဝဲပှဲၤ အဝဲန့ၣ်နီၤ ပှဲၤထီၣ်ဝဲဒၣ် အနံၣ် 30 လံမ့ၢ်နီၤ အပူၤကွံာ်တနွံလီၤ အဝဲပှဲၤထီၣ်ဝဲဒၣ်အနံၣ် 30 နီၤ ဒီးအဝဲလၢအပူၤကွံာ် 4 နံၣ်န့ၣ် အဝဲဘိးဘၣ်ရၤလီၤဝဲဒၣ်လၢနီၤ အဝဲ engage မ့ၢ်နီၤ စံးတၢ်န့ၣ် က engage ဝဲဒၣ်ဒီးနီၤ Komuro နီၤ လၢအမ့ၢ်ဝဲဒၣ်တဲာ်တီနီၤ အဝဲ engage ဝဲဒၣ်နီၤ ဒီးဘၣ်ဃးဝဲဒၣ်နီၤ အဝဲတဲဒၣ်လၢနီၤ engage ဝံၤတနံၣ်န့ၣ် ကဖျီသးလီၤနီၤ ဘၣ်ဆၣ်ဒီးခီဖျိလၢတၢ်ကဲထီၣ်ဝဲဒၣ်န့ၣ်နီၤ အဝဲတဲာ်တီဒၣ်ဝဲအမိၢ်န့ၣ် အမံၤဟူဝဲဒၣ်လၢနီၤ အအီၣ်ဝဲဒၣ်တဲာ်တီ ပကတဲတၢ်လဲၣ် တၢ်ပိာ်ခွါဝဲအံၤဒၣ်အံၤ အမိၢ်ဒၣ်ဝဲန့ၣ်နီၤ အမံၤဟူလၢနီၤ ကျိၣ်ဂ့ၤစ့ဂ့ၤလၢအအီၣ်ဝဲဒၣ်နီၤ အဝဲန့ၣ် ပကတဲတၢ်လဲၣ် အတဲာ်တီအစ့ဒ်န့ၣ်ဒ်ဘၣ်ဒီးဘၣ်လီၤက့ၤဝဲနီၤ အဃိသတးန့ၣ်နီၤ လၢတၢ်ဂ့ၢ်ဒ်န့ၣ်အဃိန့ၣ်နီၤ အဝဲသ့ၣ်ပတုာ်ဝဲဒၣ်တၢ်ဖျီမ့ၢ်နီၤ တဖျီဝဲဒၣ်အသးဒံးဘၣ် ဘၣ်မနုၤဃိလဲၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ တစဲးဝဲဒၣ်တဘၣ်သးဝဲဒၣ်နီၤ Mako အဝၤဘၣ်နီၤ တဘၣ်သးဝဲနီတစဲးဘၣ် ဖဲန့ၣ်အခါတဲာ်တီမ့ၢ်နီၤ ဒီးအဝဲသ့ၣ်နီၤ ပှၤကမျၢၢ်ဒၣ်ဝဲန့ၣ်နီၤ protest ဝဲလၢကျဲမုၢ်ခိၣ်နီၤ တဲဝဲဒၣ်မ့ၢ်နီၤ ပှၤတဂၤအံၤန့ၣ်နီၤ တကြၢးဒီးနီၢ်ပၤမုၣ်ဖိဘၣ်မ့ၢ်နီၤ တကြၢးဒီးနီၢ်ပၤမုၣ်ဖိဘၣ် မ့ၢ်ပှၤအီၣ်စ့ မ့ၢ်ပှၤလၢအဝဲန့ၣ် ကွၢ်ပှၤပိာ်မုၣ်အစ့ ဒ်န့ၣ်ဒံးဘၣ်မ့ၢ်နီၤ အဝဲသ့ၣ်တဲဟးဂီၤဝဲဒၣ်အါမးနီၤ ဒီး အဝဲန့ၣ် လၢ 2018 ပူၤဒၣ်ဝဲန့ၣ်နီၤ Mako ဒၣ်ဝဲ Mako အတဲာ်တီဒၣ်ဝဲနီၤ ဖဲန့ၣ်အခါအဝဲ engage ဘၣ်လံနီၤ အဝဲလဲၤထီၣ်ဝဲဒၣ်နီၤ လီကၠိလၢ New York နီၤ အဝဲလဲၤထီၣ်ဝဲဒၣ်နီၤ လဲၤထီၣ်ဝဲဒၣ်ဝံၤအီၤဒ်န့ၣ်နီၤ ဟဲက့ၤဝဲဒၣ်နီၤ လၢတနံၣ်ညါအံၤလါ September အပူၤလီၤနီၤ လၢကဖျီသးအဂီၢ်နီၤ ဟဲက့ၤဝဲဒၣ်နီၤ လၢကဖျီသးအဂီၢ် ဒီးဖဲန့ၣ်အခါန့ၣ်နီၤ အဝဲဟဲက့ၤန့ၣ် ဘၣ်ဃးဒီးလၢအခိၣ်ဆူၣ်ထီဒီးအစၢဃာ်ဝဲဒၣ်ကန့ၣ်နီၤ ပမ့ၢ်ဘၣ်တဲန့ၣ် ဆီခံသူကန့ၣ်မ့ၢ်နီၤ ဘျီဒ်န့ၣ် ပှၤကမျၢၢ်အီၤဒ်န့ၣ် တဘၣ်သးပာ်စၢၤလံအီၤတနီၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ တဲဒၣ်လၢနီၤ ပှၤ ကတိၤဒုၣ်ဒွဲၣ်ဝဲဒၣ်မ့ၢ်နီၤ ကတိၤဒုၣ်ဒွဲၣ်ဝဲဒၣ်နီၤ တဲဒၣ်လၢအတၢ်တကြၢးဒီး အဝဲန့ၣ်နီၢ်ပၤမုၣ်ဖိဘၣ်ဒ်ဒံးဘၣ်မ့ၢ်နီၤ လၢတၢ်ဂ့ၢ်ဒ်န့ၣ်အါမံၤအဃိန့ၣ်နီၤ တဲဒၣ်လၢ နီၢ်ပၤမုၣ်ဖိဝဲအံၤန့ၣ်နီၤ အဝဲဒၣ်ဝဲန့ၣ်နီၤ မ့ၢ်ဟံးဝဲဒၣ်ဒီး အဝဲန့ၣ် ပှၤလၢအတကဲဝဲဒၣ်စီၤပၤဒူၣ်အထၢဘၣ်န့ၣ် ဘၣ်ပာ်တ့ၢ်ဝဲဒၣ်အ title မ့ၢ်နီၤ စံးတၢ်န့ၣ် ဘၣ်ပာ်တ့ၢ်ဝဲဒၣ် အမံၤလၤသးကပီၤလၢအကဲဒၣ်နီၢ်ပၤမုၣ် ဘၣ်ဟးထီၣ်ဝဲဒၣ်လၢအဝဲန့ၣ် အမံၤလၤသးကပီၤဒ်န့ၣ် ဒီးတၢ်လၢ ပှၤယပာ်ဒၣ်ဝဲအစီၤလိစီၤပၤအီၤဒ်န့ၣ်နီၤ, ဒ်သိးမ့မ့ၢ်ဒၣ်ပှၤပိာ်မုၣ်န့ၣ် ထီၣ်ဝဲဒၣ်စီၤပၤလီၢ်တန့ၢ်ဘၣ်နီၤ. အဃိသတးန့ၣ် မၢ်ကိၣ်န့ၣ် တမ့ၢ်လၢအကကဲထီၣ်စီၤပၤဘၣ် ဘၣ်ဆၣ်ဒီးနီၤ ပိာ်မုၣ်န့ၣ်နီၤ အပိာ်ခွါန့ၣ် မ့ၢ်ဖျီသးဒီးအဝဲန့ၣ် စီၤပၤဒူၣ်ထၢဖိလၢအပိာ်ခွါအဒိ စီၤပၤဖိခွါမ့ၢ်ဖျီသးလၢပှၤပတီၢ်မုၣ်န့ၣ် it's okay ဘၣ်ဆၣ်ဒီးနီၤ စီၤပၤဖိမုၣ်ဧါနီၤ စီၤပၤဒူၣ်ထၢလၢအပိာ်မုၣ်နီၤ female တပၤ မ့ၢ်ဖျီသးလၢပှၤပတီၢ်မုၣ်ဖိန့ၣ် it's not okay နီၤ. အဃိသတးန့ၣ် အဝဲမ့ၢ်ဖျီသးဒ်န့ၣ်န့ၣ်နီၤ ဘၣ်ဟးထီၣ်ကွံာ်ဒၣ်လၢစီၤပၤဒူၣ်ထၢဒ်န့ၣ် ပှၤဟ့ၣ်ထွဲအီၤစ့နီၤ ဒ်သိးလီၤဂာ်ဝဲဒၣ်ဒ်သိးစ့လီအီၣ်ယဲန့ၣ်လီၤမ့ၢ်နီၤ ပှၤဟ့ၣ်အီၤစ့န့ၣ်နီၤ တကကွဲၢ်နီၤ ဘၣ်ဆၣ်ဒီးနီၤ နီၢ်ပၤမုၣ်မၢ်ကိၣ်ဒၣ်ဝဲတဟံးဝဲဘၣ်နီၤ ဘၣ်မနုၤဃိလဲၣ်နီၤ ဘၣ်သ့ၣ်သ့ၣ်ကမံၤစ့ၢ်ကီးလၢတအဲၣ်ဒိးဝဲဒၣ်လၢပှၤကမျၢၢ်ထံကမၣ်အီၤဒိၣ်ထီၣ်ဘၣ်မ့ၢ်နီၤ အဃိန့ၣ် ပှၤဟ့ၣ်လီၤစ့တကကွဲၢ်လၢအဝဲကြၢးဒိးန့ၢ်သးဝဲန့ၣ် အဝဲတဟံးဝဲဘၣ်နီၤ ဒီးတနံၤညါအံၤန့ၣ် တၢ်ဖျီဝံၤန့ၣ်နီၤ တဲဒၣ်အဝဲဒၣ်ဝဲနီၤ ဃ့ကညးဝဲဒၣ်ပှၤကမျၢၢ်နီၤ တဲဒၣ်လၢပဃ့ဝံသးစူၤလၢနီၤ လၢအဝဲသ့ၣ်ခံဂၤနီၤ တၢ်အိၣ်သးဝဲအံၤန့ၣ်နီၤ ဒုးကဲထီၣ်ဝဲဒၣ်တၢ်သးတံာ်တာ်လၢပှၤကမျၢၢ်မ့ၢ်ဂ့ၤနီၤ ဒီးတဲဒၣ်လၢခီဖျိလၢနီၤ တၢ်ဂ့ၢ်အါမံၤအဃိန့ၣ်နီၤ အဝဲဒၣ်ဝဲနီၤ ကဒုးသ့ၣ်ညါမ့ၢ်ဂ့ၤ ပှၤကမျၢၢ်ဖျိဖျိဖျါဖျါမ့ၢ် ကဃ့ကညးမ့ၢ် ကတဲတၢ်ဒီးပှၤကမျၢၢ်မ့ၢ် တၢ်ခွဲးတၢ်ယာ်တအိၣ်ဘၣ်အဃိန့ၣ်နီၤ ကဲထီၣ်ဝဲဒၣ်လၢနီၤ တၢ်ထံၣ်ကမၣ်နီၤ တၢ်နၢ်ပၢၢ်ကမၣ်အိၣ်ထီၣ်နီၤ ဘၣ်ဆၣ်ဒီးနီၤ အဝဲဃ့ကညးဒၣ်ပှၤကမျၢၢ်နီၤ ဒီး တဲဝဲဒၣ်မ့ၢ်နီၤ တယံာ်ဘၣ်န့ၣ် အဝဲအဝၤဒၣ်ဝဲဒီးအဝဲန့ၣ်နီၤ ကဟဲအိၣ်ဝဲဒၣ်လၢကီၢ်အမဲရကၤလၢအဝဲန့ၣ် New York City ဒၣ်ဝဲနီၤ ကမၤအီၣ်တၢ် ကဖံးအီၣ်မၤအီၣ်ဒ်သိးပှၤပတီၢ်မုၣ်လီၤမ့ၢ်နီၤ အဝၤန့ၣ် ကကဲဝဲဒၣ် lawyer နီၤ အဝၤန့ၣ်ကကဲ lawyer ဒီးအဝဲဒၣ်ဝဲကဟဲအိၣ်သကိးဝဲဒၣ်ဒီးအဝၤမ့ၢ်နီၤ ဒီးမၢ်ကိၣ်တမ့ၢ်ထဲအဝဲန့ၣ် စီၤပၤဒူၣ်အထၢအဆိကတၢၢ်တဂၤလၢ ပာ်တ့ၢ်ဝဲဒၣ်အလီၢ်လၤဒီးဟံးဒီးပှၤပတီၢ်မုၣ်ဘၣ်နီၤ လၢ 2005 ဝဲန့ၣ်နီၤ အဝဲအမုၢ်ဂၤစ့ၢ်ကီးနီၤ ဟံးစ့ၢ်ကီးဝဲဒၣ်ဒီးပှၤပတီၢ်မုၣ်လီၤနီၤ အဃိသတးန့ၣ် အဝဲအမုၢ်ဂၤဝဲအံၤန့ၣ်နီၤ ဖျီစ့ၢ်ကီးဝဲဒၣ်သးလၢ အတဲာ်တီလၢအမ့ၢ်ဒၣ်ပှၤပတီၢ်မုၣ်ဒီးပာ်တ့ၢ်ဝဲဒၣ်အလီၢ်လၤနီၤ အဝဲန့ၣ် အဝဲအမုၢ်ဂၤဝဲအံၤ အမံၤမ့ၢ်ဒၣ် စၤယၤကိၣ်နီၤ ဒီးဟံးဝဲဒၣ်အဝၤလၢအမံၤမ့ၢ်ဝဲဒၣ် ယိၤၡံကံ ကူရိဒၣ်နီၤ လၢ 2005 ဖဲန့ၣ်နီၤ အဝဲသ့ၣ်ဖျီသးနီၤ အဃိသတးန့ၣ် တၢ်အဲၣ်န့ၣ် တကွၢ်ပှၤပတီၢ်မုၣ်အပှၤပတီၢ်ထီဘၣ်နီၤ နာ်က့ယကွၢ်ဝဲဒၣ်လၢအဝဲသ့ၣ်န့ၣ် ကအဲၣ်ဘၣ်လိာ်သးဖးဒိၣ်ညါနီၤ နကွၢ်စၢၤဝဲလၢ အမဲာ်ချံပူၤန့ၣ်ဖျါလီၤနီၤ ကအဲၣ်ဘၣ်လိာ်သးဖးဒိၣ်ညါနီၤ Okay တဲတခါ သးခုမၤတဲအီၤန့ၣ် ဆူညါတခါန့ၣ်နီၤ အဝဲန့ၣ် Texas နီၤ Texas governor နီၤ အပဒိၣ်ဒၣ်ဝဲန့ၣ်နီၤ ဆဲးလီၤဝဲဒၣ် bill လၢနီၤ ပတုာ်ဝဲဒၣ် transgender girl နီၤ စံးတၢ်န့ၣ်နီၤ ပှၤပိာ်ခွါလၢအဆီတလဲအသးဒ်သိးပှၤပိာ်မုၣ်န့ၣ်ဘၣ်န့ၣ်နီၤ ဂဲၤလိာ်ကွဲဒၣ်လၢပှၤပိာ်မုၣ်အ sport team တန့ၢ်ဘၣ် sport န့ၣ် တၢ်လိာ်ကွဲတကလုာ်ကလုာ်နီၤ ထူးပှၤပှီၢ်ပှၤနီၤ ပီၢ်ထံးအမနုၤမတၤသ့ၣ်နီၤ ဒ်န့ၣ်တကလုာ်ကလုာ်လၢပှၤပိာ်မုၣ်ထံန့ၣ် လိာ်ကွဲဒၣ်တန့ၢ်ဘၣ်နီၤ အဃိန့ၣ်နီၤ အဒိဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်ဝဲန့ၣ်နီၤ ဒီးတယံာ်ဘၣ်န့ၣ် Texas န့ၣ် အ ban စ့ၢ်ကီးဝဲဒၣ် abortion နီၤ အဝဲသ့ၣ်ပတုာ်စ့ၢ်ကီးဝဲဒၣ် ထုးထီၣ်စ့ၢ်ကီးဝဲဒၣ်တၢ်ဘျၢလၢတၢ်ပတုာ်ဝဲဒၣ်နီၤ တၢ်မၤလီၤတဲာ်ဖိနီၤ အဃိန့ၣ် အဝဲအံၤန့ၣ်မ့ၢ်ဒၣ် Texas governor နီၤ Greg Abbott နီၤ အဝဲန့ၣ်အမံၤမ့ၢ်ဒၣ် Greg Abbott ဒီးတနံၤညါအံၤန့ၣ်နီၤ အဝဲမ့ၢ်ဒၣ် Republican governor ဘၣ်နီၤ အကဲဝဲဒၣ် Republican နီၤ ဒီးအဝဲဆဲးလီၤဝဲဒၣ် bill လၢပတုာ်ဝဲဒၣ်နီၤ ပှၤလၢအကဲဒၣ် transgender သ့ၣ်တဖၣ်နီၤ တဘၣ်လိာ်ကွဲလၢပှၤပိာ်မုၣ်အကျါဘၣ်နီၤ ဒီးပှၤလၢအဂဲၤလိာ်ဝဲဒၣ်လၢ LGBT သ့ၣ်တဖၣ်အဂီၢ်ဒ်န့ၣ် တဲဝဲဒၣ်လၢနီၤ တၢ်ဝဲအံၤန့ၣ်နီၤ ကဲဒၣ်ဒ်သိးလၢတၢ်ကွၢ်တလီၤဝဲဒၣ်ပှၤလၢအကဲ transgender သ့ၣ်တဖၣ်နီၤ ဘၣ်ဆၣ်ဒီးနီၤ ပှၤလၢနီၤ ပတဲတၢ်လဲၣ် ပှၤလၢအထီဒါဝဲဒၣ်နီၤ ပှၤလၢအကဲဝဲဒၣ်ပှၤပိာ်ခွါဒီးအကဲထီၣ်ပှၤပိာ်မုၣ်နီၤ ဂဲၤလိာ်ကွဲလၢပှၤပိာ်မုၣ်အကျါဒ်န့ၣ်နီၤ အဝဲသ့ၣ်အီၤဒ်န့ၣ်တဲဒၣ်လၢ အတ fair ဘၣ်မ့ၢ်နီၤ မ့ၢ်ဧါ ဘၣ်မနုၤဃိလဲၣ် အဝဲအိၣ်ဖျဲၣ်လီၤဒ်သိးပှၤပိာ်ခွါမ့ၢ်ဧါ ဒီးအဂံၢ်ဆူၣ်ဘါဆူၣ်ဒ်သိးပှၤပိာ်ခွါလီၤ ဒီးအလဲၤဂဲၤလၢပှၤပိာ်မုၣ်အကျါန့ၣ် တၢ်ဂံၢ်တၢ်ဘါန့ၣ်တတီၤတုၤသိးဘၣ် လၢပှၤပိာ်မုၣ်အဂီၢ်န့ၣ်နီၤ တတီၤတုၤသိးဘၣ် ယဆိကမိၣ်မ့ၢ်က့မ့ၢ်ဧါနီၤ အဝဲန့ၣ် ကန့ၣ်အီၤဒ်န့ၣ် ပကတဲတၢ် the balance ဘၣ်မ့ၢ်နီၤ အဃိသတးန့ၣ်တဲဒၣ်ပှၤသ့ၣ်တဖၣ်န့ၣ် အမ့ၢ်ကဲဒၣ် transgender ဒၣ်လဲာ်န့ၣ်နီၤ ဒ်သိးအဆီတလဲအက့ၢ်အဂီၤဒီးကဲထီၣ်လၢပှၤပိာ်မုၣ်ဒၣ်လဲာ် ကဘၣ်လိာ်ကွဲလီၤလၢ တၢ်လိာ်ကွဲထံလၢအအိၣ်ဖျဲၣ်လီၤဝဲဒၣ်လီၤ စံးတၢ်န့ၣ် အအိၣ်ဖျဲၣ်လီၤစံးတၢ်န့ၣ် အအိၣ်ဖျဲၣ်လီၤခါမ့ၢ်ကဲအပိာ်ခွါန့ၣ် ဘၣ်လိာ်ကွဲလီၤလၢပှၤပိာ်ခွါ sport team လီၤ အိၣ်ဖျဲၣ်လီၤခါမ့ၢ်ကဲအပိာ်မုၣ်န့ၣ် ဘၣ်လိာ်ကွဲလၢပိာ်မုၣ် sport team နီၤ မ့ၢ်ဆီတလဲဝဲဒၣ်အဝဲန့ၣ်အက့ၢ်အဂီၤမ့ၢ်ဂ့ၤ လၢအဒိၣ်ထီၣ်ဂ့ၤ ဆီတလဲဝဲဒၣ်လၢအကဲပိာ်ခွါကဲထီၣ်ပိာ်မုၣ်အ show ဒိၣ်မးနီၤ အမဲရကၤဝဲဒ်န့ၣ်န့ၣ်နီၤ လိာ်ကွဲလၢပိာ်မုၣ်အကျါတသ့ဘၣ် အဃိသတးန့ၣ် ကီၢ်စဲၣ်အဂၤလၢနီၤ တပျဲဝဲဒၣ်ပှၤပိာ်ခွါလၢအကဲထီၣ်ပှၤပိာ်မုၣ်နီၤ, တၢ်မုၣ်ခွါလၢတဂ့ၤလိာ်ကွဲဒီးပှၤပိာ်မုၣ်ကျါတန့ၢ်ဘၣ်န့ၣ် ပာ်ဃုာ်စ့ၢ်ကီးဝဲဒၣ် Idaho ကီၢ်ဆၣ်မး, Idaho ကီၢ်ဆၣ်ဝဲလၢ Idaho State တဘ့ၣ်မးနီၤ. အဃိန့ၣ်နီၤ အဝဲအံၤန့ၣ်ကဲဒၣ် transgender နီၤ, transgender နီၤ, တၢ်မုၣ်ခွါသ့ၣ်တဖၣ်နီၤ. ထံၣ်ဘၣ်တၢ်အါမံၤအါမံၤလီၤနီၤ, သုဟဲအိၣ်လၢအမဲရကၤလၢ Australia, Sweden, Norway နီၤ. Okay, ဆူညါတခါန့ၣ်နီၤ, အဝဲန့ၣ်ပှၤလၢအခးဝဲဒၣ်တၢ်နီၤ, ခးဝဲဒၣ်ကျိလၢ Boise Mall န့ၣ်နီၤ, လၢ Monday နံၤန့ၣ်နီၤ, တဲဒၣ်အသံနီၤ, အသံလၢကျဲဒ်လဲၣ်အီၤဒ်န့ၣ် တဲလီၤတံၢ်လီၤဆဲးဘၣ်နီၤ. နာ်က့နီၤ, တၢ်ခးသံအကဲထီၣ်ဝဲဒၣ်မးနီၤ, လၢ Boise, Idaho Mall မးနီၤ, လၢ Tuesday အဝဲန့ၣ် Tuesday န့ၣ် ပၢၤကီၢ်ဒၣ်ဝဲဘိးဘၣ်သ့ၣ်ညါလီၤဝဲဒၣ်မးနီၤ, လၢအဝဲန့ၣ် ပှၤလၢအခးတၢ်လၢ Monday တဂၤနီၤ, ပှၤလၢအဟးခးသံတၢ်တဂၤန့ၣ်နီၤ, အသံမးနီၤ, အသံအဃိသတးန့ၣ် တၢ်ခးတဘျီန့ၣ်နီၤ, ပှၤသံဝဲဒၣ်ခံဂၤစ့ၢ်ကီးနီၤ, အဝဲခးသံဝဲဒၣ်ပှၤခံဂၤစ့ၢ်ကီးနီၤ, ဒီး မ့ၢ်အခးတၢ်လၢတၢ်ဂ့ၤမတၤဒ်ဃိလဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. ဒီးပှၤလၢအသံန့ၣ်နီၤ မ့ၢ်ဝဲဒၣ် 26 နံၣ်နီၤ, ပှၤ 26 နံၣ်တဂၤလၢအမ့ၢ်ဝဲဒၣ် Joe Acker ဒီး 49 နံၣ်တဂၤလၢအမ့ၢ်ဝဲဒၣ်နီၤ Roberto Padilla Aguilar နီၤ. ဒီးပှၤဘၣ်ဒိဝဲဒၣ်လွံၢ်ဂၤနီၤ, အသးနံၣ် 52 နံၣ်တဂၤ, 23 နံၣ်တဂၤနီၤ, ဒီး 68 နံၣ်တဂၤ, ဒီးအဝဲန့ၣ်ပၢၤကီၢ်နီၤ police officer ဘၣ်ဒိဝဲဒၣ်တဂၤနီၤ. အဃိန့ၣ်တဲဝဲဒၣ်လၢပှၤတဂၤန့ၣ် အခးဝဲဒၣ်ကျိနီၤ, ဒီးပှၤတဂၤန့ၣ်ဝဲဒၣ် 27 နံၣ်နီၤ, အမံၤမ့ၢ်ဝဲဒၣ် Jacob နီၤ, Jacob နီၤ. ဖဲန့ၣ်န့ၣ်နီၤ security ဒၣ်ဝဲနီၤ လဲၤပကတဲတၢ်လဲၤလဲၤဆၢမဲာ်အီၤမးနီၤ, ဖဲန့ၣ်အဝဲခးန့ၣ်နီၤ ဘၣ်ဒိဝဲန့ၣ် security ဘၣ်ဒိတဂၤမးနီၤ, ဒီးပလံးတယံာ်ဘၣ်န့ၣ် ပလံးဟဲတုၤနီၤ, ဒီးအဝဲန့ၣ် အဝဲစံၣ်ဖျိးထီၣ်ဝဲဒၣ်လၢတၢ်ချၢမးနီၤ, ကကဲထီၣ်ဝဲဒၣ်လၢ အဝဲန့ၣ် ဟါလီၤမုၢ်ဃ့ၢ်လီၤ 1 နၣ်ရံၣ်တခီထဲန့ၣ်မးနီၤ. အဝဲန့ၣ်ကဲထီၣ်ဝဲဒၣ်လၢ တၢ်ခးန့ၣ်ကဲထီၣ်ဝဲဒၣ်လၢမုၢ်ဃ့ၢ်လီၤ 1 နၣ်ရံၣ်တခီလၢ Tuesday လီၤနီၤ, တမ့ၢ် Monday ဘၣ် Tuesday လီၤနီၤ. ဒီးအဝဲဟးဃ့ၢ်ထီၣ်ဝဲနီၤ လၢ mall ချၢဒီးပလံးလုၢ်ခး, ဆိကမိၣ်ပလံးခးဘၣ်ဒိအီၤဒီး လၢခံဒီးအဝဲသံဝဲဒၣ်ယဲနီၤ. အဃိန့ၣ်ပှၤပျံၤတၢ်ဖုးတၢ်နီၤ, ပှၤစံၣ်အဝဲန့ၣ် ပတဲတၢ်လဲၣ် ကတၢထီၣ်ကတၢလီၤအါမးဒီး အဝဲခးထီၣ်စ့ၢ်ကီးဝဲဒၣ်လၢ escalator မးနီၤ, ဝဲန့ၣ် glass တခါန့ၣ် သဲးဖးစ့ၢ်ကီးနီၤ. အဃိန့ၣ်မ့ၢ်ပှၤတဂၤန့ၣ် ပလံးအီၤဒ်န့ၣ် သ့ၣ်ညါအီၤလီၤ လၢအဝဲန့ၣ်မ့ၢ်ပှၤတဂၤလၢပကတဲတၢ်လဲၣ် ပလံးသ့ၣ်ညါအီၤလၢအမၤတၢထီၣ်တၢလီၤညီနုၢ်တၢ်မးနီၤ. လၢအပူၤကွံာ်န့ၣ် လၢ mall စ့ၢ်ကီး အဝဲဟဲဒီး ပကတဲတၢ်လဲၣ် မၤတၢထီၣ်တၢလီၤဒီး ကန့ၣ်ဒီးပှၤကိးပလံးအိၣ်စ့ၢ်ကီး တဘျီညါအံၤဒီး အဝဲလဲၤခးလၢတၢ်မးနီၤ. အဃိန့ၣ် ပတသ့ၣ်ညါဘၣ် မုၢ်တဂ့ၤလါတဂ့ၤ ပမ့ၢ်ဟးဘၣ်လၢတၢ်ကန့ၣ်ကဲထီၣ်ဆၢကတီၢ်ဒီး အဝဲန့ၣ် ခွံကလးလီၤ မ့ၢ်ခးဘၣ်ပှၤဒ်ဝံၤလံ. ယဘၣ်သးဖျီယသးစ့, ပှၤမုၣ်ကနီၤဖိအဲၣ်ယၤတကဲနီတဂၤဘၣ်, တဘျီယဆၢလီၤတူၢ်လံဧါ. မုၣ်ကနီၤဖိအဲၣ်နၤတကဲဘၣ်နီၤ. ပှၤလၢအသးလီအဖိအမါန့ၣ်နီၤ, ဟ့ၣ်လီၤယၤသုဂီၤ ဒီးဟ့ၣ်လီၤယၤစ့ ယကဘိးဘၣ်သ့ၣ်ညါလီၤန့ၢ်သုနီၤ. ဘိးဘၣ်သ့ၣ်ညါန့ၢ်သုတလါန့ၣ်တပီၢ်အဃိန့ၣ် ကၠီပှၤနီပှၤသ့နီၤ, ပာ်လီၤဒီးသု phone နီၣ်ဂံၢ်ဒီး ပှၤမ့ၢ်စဲးသုတဂၤန့ၣ် ပှၤကကိး phone မး မ့ၢ်ဧါ. တနံၤညါအံၤ ယလဲၤတၢ်မၤအီၤန့ၣ် ယမၤစၢၤဝဲဒၣ်ပှၤမးနီၤ, ယမၤစၢၤဝဲဒၣ်ပှၤ print ထီၣ်ဝဲဒၣ် မတၤဒ်လဲၣ် အ pay stub မးနီၤ, ဒ်သိးနဆဲးကုၢ် နစ့ဟဲနုာ်ဆံးအါဆံးအါလဲၣ် ဘျီဒ်န့ၣ် ဘၣ်ဝဲဒၣ်လၢအဝဲန့ၣ် မတၤဒ်လဲၣ် Africa ပှၤ Africa ဖိလီၤမးနီၤ, အပိာ်ခွါအဝဲန့ၣ် ကအိၣ် 30 ဘျဲၣ်ယါန့ၣ်နီၤ, ဘျီဒ်န့ၣ် အပျးန့ၢ်ယၤလၢအဆဲးကုၢ်တခါန့ၣ် တဲဒၣ်ဟ့ၣ် တဲဒၣ် တနွံတနွံန့ၣ် ပဒိၣ်ထုညါယစ့န့ၣ်မးနီၤ, ဘူးထီၣ်လၢသၢပီၢ်ညါနီၤ, တၢ်န့ၣ် 260 ဘျဲၣ်ညါ ဘျီဒ်န့ၣ် အဝဲကအုကစွါမးနီၤ, ယတဲအီၤနဖိအိၣ်ဧါ, တဲယဖိတအိၣ်ဘၣ်, ယတဲအီၤနဘၣ်မၤမတၤဒ်လဲၣ် နသ့ၣ်ညါ နဘၣ်ဟံးမါ, အကစၢ်နံၤဟးထီၣ်ဃိဒိ အဃိသတးန့ၣ် ဖိမ့ၢ်တအိၣ်ဘၣ်န့ၣ် တ့လီၤဖိနီၤ, ပှၤထဲးသုကစၢ်စဲးနီၤ, ကၠီပှၤနီပှၤသ့ၣ် မ့ၢ်အဲၣ်ဒိးလၢနီၤ ပှၤကၠီညါလီၤသုန့ၣ် ဟ့ၣ်လီၤသုဂီၤသု phone နီၣ်ဂံၢ်နီၤ, ဒီးယကၠီညါတၢ်ခါနီၤ, တလါန့ၣ်တပီၢ် ယကကၠီညါလီၤန့ၢ်သုနီၤ, အမဲရကၤ Australia ပှၤကွၢ်လၢဖဲလဲၣ်ဖဲလဲၣ် မ့ၢ်သးလီသုန့ၣ် ကကိးသု phone, မ့ၢ်တကိးသု phone ဘၣ်ဒ်န့ၣ် သုကစၢ်လီၤတဘၣ်ဃးယၤဘၣ်. Okay နီၤ, တၢ်ဘျုးကိးဂၤဒဲးလီၤနီၤ, တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ, နၤလၢဂ့ၤကိးဂၤဒဲးနီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤဒီး comment, subscribe စ့ၢ်ကီးဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. Bye bye.